ဂီၤလၢအဂ့ၤအသီတဘျီကဒီး ယဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, သးခုဒီးစံးဘျုးယွၤဒီးလံ လၢတနံၤညါအံၤ ပအိၣ်မူဘၣ်ဒံးအဃိလီၤ. ဒီးတၢ်ကစီၣ်လၢပကဖးဒိကနၣ်သကိးလၢတနံၤညါအံၤန့ၣ် ပှၤမုၢ်နွံနံၤဖိတဖၣ် ကဘၣ်တၢ်သးဘၣ်အၢအီၤ, ပှၤမုၢ်နွံနံၤဖိတဖၣ် ကဘၣ်တၢ်သးဘၣ်အၢအီၤန့ၣ်လီၤ. ပှၤတဂၤဃီလၢအကူၣ်ထီဒါယွၤအပှၤစီဆှံတဖၣ် လၢအပူၤကွံာ်အနံၣ်တဖၣ်န့ၣ် ကဃုကျဲဒ်သိးဒီး ကမၤဟါမၢ်ကွံာ်ပှၤလၢအပျံၤယွၤ ဒီးတိၢ်န့ၢ်အတၢ်မၤလိာ်တဖၣ်န့ၣ်လီၤ. ပှၤလၢအအိၣ်ဒီးတၢ်ထူးတၢ်တီၤ, ပှၤလၢအအိၣ်ဒီးတၢ်ကူၣ်သ့လီၤဆီ လၢအဟဲဝံန့ၢ်ဒၣ်ဝဲ, ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် စၢဖှိၣ်လိာ်အသးဒီး လုာ်ဘၢကွံာ်အီၤဒီးတၢ်သးဘၣ်အၢလီၤ. ပှၤပၢတၢ်တဖၣ်, တၢ်အိၣ်ဖှိၣ်သရၣ်တဖၣ်, ဒီးတၢ်အိၣ်ဖှိၣ်ဖိတဖၣ် ကကူၣ်ထီၣ်ထီဒါအဝဲသ့ၣ်န့ၣ်လီၤ. လၢတၢ်ကတိၤ, လၢတၢ်ကွဲးတဖၣ်, ဒီးတၢ်ကတိၤဒိၣ်လီၤသး, ဒီးတၢ်မၤပျံၤမၤဖုး, ဒီးတၢ်မၤနံၤဘၣ်ဖးလဲအဝဲသ့ၣ်န့ၣ် အဝဲသ့ၣ်ကသူတၢ်သ့တၢ်ဘၣ်တဖၣ်န့ၣ်ခဲလၢာ် ဒ်သိးအကမၤဟးဂီၤကွံာ်ယွၤအဖိတဖၣ်အတၢ်နာ်လီၤ. အဆၢကတီၢ်ကဟဲဝဲတနံၤလၢ မ့ၢ်လၢပဆၢထၢၣ်လၢလံာ်စီဆှံအတၢ်မ့ၢ်တၢ်တီအဃိ, ပှၤအဂၤတဖၣ် ကမၤပှၤဒ်ပမ့ၢ်ပှၤလၢအတတီဒီး ပထံပကီၢ်ဘၣ်အသိးန့ၣ်လီၤ. ပှၤလၢအပာ်ဒိၣ်လံာ်စီဆှံအမုၢ်အိၣ်ဘှံးအနံၤတဖၣ် ကဘၣ်တၢ်စံးအီၤဒ်အမ့ၢ် တၢ်သိၣ်တၢ်သီဒီးတၢ်မုာ်တၢ်ခုၣ်အဒုၣ်အဒါ, ဒီးဒ်ပှၤတဖၣ်လၢအမၤလီၤပှီၢ်မၤဟးဂီၤ ပှၤဒူၣ်ဖိထၢဖိအသကဲးပဝး, ပှၤတဖၣ်လၢအဒုးအိၣ်ထီၣ်တၢ်ဟးဂီၤလၢ တၢ်ပၢတၢ်ပြးဒီးတၢ်တတီတတြၢ်အဃိ, ဒုးဘၣ်ဟီၣ်ခိၣ်လၢယွၤအတၢ်စံၣ်ညီၣ်တဖၣ်န့ၣ်လီၤ. အဝဲသ့ၣ်အတၢ်တီဒီးလံာ်စီဆှံအတၢ်သိၣ် ဒီးတလူၤပိာ်ထွဲပှၤအခံဘၣ်အဃိ, ပှၤစံးအဝဲသ့ၣ်လၢအမ့ၢ်ပှၤလၢအခိၣ်ကိၤ, ဒီးတပာ်ကဲတၢ်ပၢတၢ်ပြးတၢ်သိၣ်တၢ်သီဘၣ်, ဒီးပှၤလၢအသးတအိၣ်တၢ်ပၢတၢ်ပြးဘၣ်န့ၣ်လီၤ. လၢနံၤအအၢအသီလၢအဝဲန့ၣ်အပူၤန့ၣ် ပှၤလၢအပိာ်ယွၤအခံဒီးတၢ်သူၣ်ဒူသးဒူ ဒ်သးစီဆှံဆှၢအီၤအသိးတဖၣ် ကလိၣ်ဘၣ်တၢ်သူၣ်ဒူသးဒူ, သးလၢအကျၢၤ, ဒီးတၢ်သ့ၣ်ညါယွၤ, ဒီးတၢ်သ့ၣ်ညါလံာ်စီဆှံလီၤ. အဂ့ၢ်ဒ်လဲၣ်, ပှၤလၢအတီဒီးကစၢ်ယွၤတဖၣ်န့ၣ် ကဘၣ်တၢ်မၤအၢမၤနးအီၤ, အတၢ်တိာ်သူၣ်ပာ်သးတဖၣ် ကဘၣ်တၢ်ပာ်တၢ်ကမၣ်လၢအလိၤ, ဒ်အမ့ၢ်တၢ်လၢအတကြၢးတနါဘၣ်, အတၢ်ဂုာ်ကျဲးစၢးလၢအဂ့ၤကတၢၢ် ကဘၣ်တၢ်ဆိကမိၣ်ကမၣ်အီၤ, ဒီးအမံၤကဘၣ်တၢ်စံးအၢစံးသီအီၤ, ဒ်အမ့ၢ်ပှၤအၢပှၤသီတဖၣ်န့ၣ်လီၤ. ဒီပုၢ်ဝဲၢ် တၢ်ကွဲးတခါအံၤန့ၣ် ယအဲၣ်ဒိးက့ၤတဲဖုၣ်က့ၤဒါက့ၤယဲတစဲးဖိ, ပှၤလၢအထီဒါတ့ၢ် ယွၤအပှၤစီဆှံတဖၣ်လၢအပူၤကွံာ်တဂၤန့ၣ် ဃုကျဲဒ်သိးကမၤဟါမၢ်ကွံာ် ပှၤလၢအပျံၤယွၤ ဒီးတိၢ်န့ၢ်အတၢ်မၤလိာ်လၢပစိၤဆၢကတီၢ်အဝဲအံၤလီၤ. ပှၤအိၣ်ဝဲတနီၤလၢအအိၣ်ဒီးတၢ်ကူၣ်သ့လီၤဆီ, တၢ်ကူၣ်သ့လီၤဆီတခါအံၤန့ၣ် မ့ၢ်တၢ်ကူၣ်သ့လၢအဟဲအိၣ်ထီၣ်ဒၣ်ဝဲဒၣ်လၢအနီၢ်ကစၢ်အပူၤလီၤ. တမ့ၢ်လၢအမၤလိန့ၢ်ဝဲဒၣ်ဘၣ်. သနာ်က့ ပှၤသ့ၣ်တဖၣ်လၢအအိၣ်ဒီးတၢ်ကူၣ်သ့လီၤဆီအံၤ ကပာ်ဖှိၣ်လိာ်သးဒီးပှၤကူၣ်ဘၣ်ကူၣ်သ့တဖၣ်, ဒီးကမၤအၢမၤနး ကမၤပျံၤမၤဖုးကစၢ်ယွၤအဖိအလံၤတဖၣ်လီၤ. ဒီးမုၢ်ကအိၣ်ဝဲတနံၤ ပှၤလၢအအဲၣ်ယွၤ ဒီးနာ်ယွၤ ဒီးတိၢ်န့ၢ်ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ဒီးမၤဒ်ကစၢ်ယွၤအတၢ်သိၣ်တၢ်သီတဖၣ်န့ၣ် ပှၤကတဲအဝဲသ့ၣ်လၢ သုမ့ၢ်ပှၤလၢအတတီဒီးအထံအကီၢ်ဘၣ်န့ၣ်လီၤ. ဒီးပှၤကတဲအဝဲသ့ၣ်လၢ သုမ့ၢ်ပှၤလၢအခိၣ်ကိၤ တပာ်ကဲတၢ်ပၢတၢ်ပြးအတၢ်သိၣ်တၢ်သီဘၣ်န့ၣ်လီၤ. ပှၤလၢအတီဒီးယွၤအိၣ်မူဒ်လံာ်စီဆှံအသိးတဖၣ်န့ၣ် တၢ်ဂုာ်ကျဲးစၢးလၢအဝဲသ့ၣ်ဂုာ်ကျဲးစၢးဝဲလၢအဂ့ၤကတၢၢ်အဘၣ်ကတၢၢ်တဖၣ်န့ၣ် ပှၤကထံၣ်အီၤလၢအတၢ်ကမၣ်န့ၣ်လီၤ. ပှၤကထံၣ်အီၤဒီးဆိကမိၣ်အီၤလၢအမ့ၢ်ပှၤလၢအမၤကမၣ်တၢ်န့ၣ်လီၤ. တကးဒံးဘၣ် အမ့ၢ်စ့ၢ်ကီးပှၤအၢပှၤသီန့ၣ်လီၤ. ဒီပုၢ်ဝဲၢ်ကိးဂၤဒဲးဧၢ, တၢ်ကအိၣ်ဝဲဒၣ်ခံမံၤလီၤ. နမ့ၢ်အိၣ်တီအိၣ်လိၤဒီးကစၢ်ယွၤလၢမုၢ်နံၤခံကတၢၢ်အံၤန့ၣ် ခိၣ်နၢ်လၢအပၢဝဲဒၣ်ထံကီၢ်သ့ၣ်တဖၣ် ဒီးပှၤလၢအဆီၣ်ထွဲထံကီၢ်သ့ၣ်တဖၣ် ကထံၣ်နၤလၢနမ့ၢ်ပှၤအၢဖိလီၤ. ဘၣ်ဆၣ်တလိၣ်သးဆံးတဂ့ၤ. မ်ပကဒိကနၣ်ကစၢ်ယွၤအကလုၢ်အါန့ၢ်ပဒိကနၣ်ပဒိၣ်ပပှၢ်ကလုၢ်တက့ၢ်. တၢ်ကွဲးလၢတနံၤညါအံၤပှဲၤလီၤ. တၢ်ကွဲးတခါအံၤန့ၣ် မ့ၢ်ကဲဘျုးန့ၣ် ဝံသးစူၤ နီၢ်ဟ့ၣ်စ့ၢ်ကီးသုသမူသကိးတက့ၢ်. တၢ်ဘျုး ကစၢ်ယွၤဆိၣ်ဂ့ၤကိးဂၤဒဲး.